ဟါလၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ပှၤဘၣ်လၢမူခိၣ်ကၠိနၤဧၢ ဘၣ်မၤယါလဲၣ်နီၤ. ဒီးယဒီးခိၣ်ဖုၣ်ယၤဒီး နၢ်ဟူတၢ်လၢနီနံၤပျၢ်လဲၣ်နၤတၢ်အံၤ လၢမဟါတနံၤလံတၢ်ကၠိဝဲ ဆိကမိၣ်ယကတဲလီၤတၢ်ကစီၣ်တခါဒီး အဝဲ ပုၢ်ထံၣ်ဝဲခါအံၤ အိၣ်ခိးတကၠိနီၤ လၢမူခိၣ်ကၠိယီၤထီၣ်စဲးဖိ ဝံသးစူၤဒီပုၢ်ဝဲၢ် အါနၤ ဆိကမိၣ်သးလၢတစူၤက့ဘၣ်ဒီး ဒီပုၢ်ဝဲၢ်ကိးမီၣ်တကိးနီၤ အစူၤဒၣ်ဝဲ ယဆိကမိၣ်သးလၢ အတဘၣ်ဃီလၢၤဘၣ်. အမ့ၢ်အိၣ်ခိးတ့ၢ်တ့ၢ်န့ၣ် သးအုးလၢ connection ကလီၤမၢ်န့ၢ်ယၤအဃိနီၤ ကဟဲတဲလီၤတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်လၢ မၢ်တံၣ်ဆိ TV ကွဲးလီၤဝဲက့ၤ ယလဲၤထံၣ်ဒီးလၢထံထီၣ်ပာ်လီၤဝဲဒၣ် အတၢ်ပာ်ဖျါထီၣ် တမ့ၢ်တနံၤညါဘၣ်နီၤ တၢ်ကစီၣ်န့ၣ် ပာ်ဖျါထီၣ်လၢ 21 သီလံ တနံၤညါ 25 သီလံ နီၢ်ကးဝဲတစဲးဖိ ယထံၣ်ဝဲဒၣ်ကဘဲးတစဲးဖိ တၢ်ဂ့ၢ်န့ၣ် မ့ၢ်ဝဲဒၣ် ပတဲယလဲၣ် မုၢ်နီၢ်အတၢ်ဂ့ၢ် မုၢ်နီၢ်ဒီးမတၤတဂၤလီၤ အဝဲဒၣ်န့ၣ် မ့ၢ်ဝဲဒၣ်ဘံလံၣ်အမါ ဖီလာ်စ့ၤ รักจงเจริญ รักจงเจริญ လၢအအိၣ်ဝဲဒၣ်လၢ เพชรบุรี လၢ တဲဒ်လဲၣ် International Park လၢတၢ်လီၢ်တၢ်ကျဲ တၢ်ကဲထီၣ်သး ပတတဲအါလၢၤဘၣ် ပနၢ်ပၢၢ်လံနီၤ ကိးဝဲဒၣ်လၢ ကၠဲဖဲၣ်ဒ့ န့ၣ်လီၤ. ပကိးမးလၢဘံလံၣ် တၢ်ဂ့ၢ်တၢ်ကျိၤန့ၣ် ပာ်ဖျါထီၣ်ဝဲဒၣ် ဘၣ်တဲဘၣ်တီၤသနာ်က့ဃီန့ၣ် တၢ်မူးတၢ်ရၢ်ဝဲအံၤ မ့ၢ်ဝဲဒၣ် အမါန့ၣ် အမံၤကလဲၣ် အိၣ်ခိးထံၣ်နီၤ ဝံသးစူၤ တနီၣ်ဘၣ် နမံၤလိာ်ကွဲလၢမုၢ်နီၢ်ကဒါယၢ်နီၤ ဝံသးစူၤလီၤနီၤ ယကဃုကယီကယီ တလိၣ်တၢ်နီတမံၤဘၣ်. အဝဲဒၣ်မံၤ နီၢ်ကီၢ်ကၢ်လၢ ဖံနၢ်ဖါ พฤกษาพันธ์ မ့တမ့ၢ်ဘၣ် မုၢ်နီၢ် ပှၤခံဂၤအံၤ last name တဒ်သိးဘၣ်နီၤ မ့မ့ၢ်လၢအဝၤန့ၣ် မ့ၢ်ဝဲဒၣ်ဖီလာ်စ့ၤ รักจงเจริญ ပကလဲၤကွၢ်ဆိလၢအပာ်ဖျါထီၣ်ဝဲလၢ video န့ၣ် တဲဝဲဒ်လဲၣ်နီၤ ယလဲၤထံၣ်ဝဲ 24 သီ ယကွဲးနီၣ်ပာ်ဝံၤလံ လၢမဟါတနံၤ တတဲလီၤဘၣ်ဒံးဘၣ် ဒီး တဲဝဲဒၣ်နီၤ စံၣ်ညီၣ်ကွီၢ်ဘျီၣ်ဒိၣ် ပတုာ်ကွံာ်ဝဲဒၣ်တၢ်ဃုသ့ၣ်ညါ တၢ်အုၣ်သး စံၣ်ညီၣ်ကွီၢ်အဘျီၣ်ဒိၣ် ပတုာ်ကွံာ်တၢ်ဃုသ့ၣ်ညါအတၢ်အုၣ်သးအဘၣ်ဃးလၢ မုၢ်နီၢ် ဒီးအဟံၣ်ဖိဃီဖိတၢၢ်ဝဲဒၣ်သ့ၣ်ပှၢ် တဒူၣ်လၢပကိးလၢ อุทยาน เจ้าหน้าที่อุทยาน လၢအမ့ၢ် ชัยวัฒน์ အမံၤလၢ ชัยวัฒน์ တဂၤမ့ၢ်လၢညါ အဃိသတးန့ၣ် ပမ့ၢ်ကွၢ်က့ၤခါခါအံၤ ชัยวัฒน์ ခီဒုးတၢ် အဝဲကဲဒိၣ်ကဲထီ ဖးဒိၣ်ဖးလံၤလံ, အလဲၤထီၣ်လဲၤထီလၢအလီၢ်ရၤရံ, အလီၢ်လၤရံရံ, အတၢ်ကမၣ်ဃီဒီးပူၤ, နီၢ်တၢ်ဝဲ ပတဲမးလၢဘၣ် တၢ်မၤသ့ၣ်တဖၣ်လၢဘၣ်ဝဲဒၣ်အခိၣ်အနၢ်သး အဃိသတးန့ၣ် တၢ်ဟံးအတၢ်ကမၣ်တသ့န့ၣ် နကနၣ်ကွၢ်မး, ပှၤတဂၤသံ, ပှၤသံလီၤမၢ်တၢ်တဂၤဂၤဘၣ်လၢအပူၤကွံာ်တ clip န့ၣ် ယတဲလံနီၤ, သံလီၤမၢ်တၢ်တဂၤဂၤဘၣ် ပှၤကူၣ်ဘၣ်ကူၣ်သ့လၢပီၢ်ရီမတၤဒ်လဲၣ် မ့ၢ်လံလၢသရၣ်သိၣ်လိတၢ်လၢ အဝဲဒၣ် college အကၠိဒီးလီၤမၢ် ပှၤဃုက့ၤတထံၣ်ဘၣ် ဒီးပဒိၣ်ပပှၢ်သ့ၣ်တဖၣ် တဲဆၢတဘၣ်က့ဘၣ်. အအံၤန့ၣ် တၢ်ဂ့ၢ်တခါအံၤ မုၢ်နီၢ် အဝဲဒၣ်ဘံလံၣ်အမါန့ၣ် ဟဲထီၣ်ပာ်ဖျါထီၣ်ဝဲ တဲဝဲဒၣ်ကြၢး တဲဘၣ်ကျၢၤဆိပှၤက့ တဲဝဲ, တၢ်ခံသၢလၢပာ်ပတုာ်ကွံာ် အတၢ်အုၣ်သး ပှၤလၢကဟဲပာ်ဖျါထီၣ်ကဟဲအုၣ်သးမး ကၠီၣ်တဲၣ်ကိးဝဲလၢ พยาน အဃိသတးန့ၣ် မုၢ်နီၢ်ဟီဒီး ထံၣ်ဝဲဒၣ်နီၤ ပှၤတဂၤအံၤတမ့ၢ်လၢ ပှၤအုၣ်သးတဂၤအံၤ တမ့ၢ်လၢပှၤကယိၤကီၢ်ပူၤဘၣ်, တၢ်အုၣ်သးတခါအံၤ မ့ၢ်ပှၤလၢထံဂၤကီၢ်ဂၤတဂၤ, ဘၣ်ဆၣ်သနာ်က့ ဘၣ်ထွဲဘၣ်ဃးဝဲဒီးတၢ်မၤစၢၤက့ၤ, ကဘၣ်ထွဲဘၣ်ဃးဒီးဟီၣ်ခိၣ်ဖိဂ့ၢ်ဝီခွဲးယာ်အသုနီၤ, ဘၣ်ဆၣ်သနာ်က့ စံၣ်ညီၣ်ကွီၢ်အဘျီၣ်ဒိၣ်န့ၣ် ပာ်ပတုာ်ဝဲဒၣ် ยุติ ကၠီၣ်တဲၣ်ကိးဝဲနီၤ ยกเลิก အဃိန့ၣ် တဘၣ်ဃုအါထီၣ်လၢၤဘၣ် ပှဲၤအံၤဘၣ်လီၤ. ဆၢကတီၢ်မ့ၢ်ဘၣ်န့ၣ် အဝဲဒၣ် ပကစံၣ်ညီၣ်သ့လီၤ, တလိၣ်လၢၤဘၣ်. တၢ်ဂ့ၢ်န့ၣ်မၤသးဒ်လဲၣ်နီၤ, ဒီပုၢ်ဝဲၢ်လဲၤကွၢ်ကဒီးဆူညါ ယကတဲပၠးမုၣ်နီၤအတၢ်ကတိၤသ့ၣ်တဖၣ် မုၣ်နီၤ လၢအမ့ၢ်ဝဲဒၣ်ဘံလံၣ် ဖီလာ်ကၠံရၣ် ကၠိကရၢ အမါတဂၤန့ၣ် ပာ်ဖျါထီၣ်ဝဲတဲဝဲဒၣ် ပှၤဘၣ်မူဘၣ်ဒါဘၣ်ဃးလၢသ့ၣ်ပှၢ်တဖၣ်န့ၣ် တဲဝဲဒၣ်ဘံလံၣ်န့ၣ် အတၢ်တသံဘၣ်, တၢ်အိၣ်သးသမူအိၣ်ဒံး အတၢ်အိၣ်မူဒံး, ဒီးတဲဝဲဒီး အတၢ်မ့ၢ်အိၣ်မူဒံးဒီး ဘၣ်မတၤဒုလီၤ, နတဆှၢဃီၤက့ၤလၢအဟံၣ်ဖိဃီဖိအိၣ်, နတပျၢ်ထူၣ်ဖျဲးန့ၢ်ပှၤ အတၢ်ကမၣ်မတၤဒုလီၤ, အတၢ်ကမၣ်ကွဲကၠီကတကိးခံကိးဒီး ကၠီကီၢ်ကိးဒီး အဝဲဒၣ်မ့ၢ်ဝဲဒၣ်ပှၤလုၢ်အီၣ်ဝဲဟံၣ်ဖိဃီဖိ ပှၤလၢအရ့ဒိၣ်တဂၤ ဘၣ်မတၤဒ်လဲၣ် နတဲလၢတသံဘၣ် နတပျၢ်န့ၢ်က့ၤပှၤက့ဘၣ်, ဒီးမုၣ်နီၤန့ၣ်ပာ်ဖျါထီၣ်ဝဲစ့ၢ်ကီးလၢ စံၣ်ညီၣ်ကွီၢ်ဒိၣ်န့ၣ် တတဲဆိဘၣ်ဒီး ပတုာ်ကွံာ်တၢ်အံၤ ထီၣ်ဘးဝဲဒၣ် 11 နံၣ်, တၢ်ကစီၣ်အဝဲတဲဝဲဒၣ် 11 နံၣ်တဒိးန့ၢ်တၢ်ကူစါ တၢ်မၤစၢၤနီတမံၤဘၣ်. အခီပညီ ယိယါစံးတၢ်န့ၣ် ဆီၣ်ထွဲမၤစၢၤက့ၤ, ဘၣ်ဆၣ်လၢတၢ်ဂ့ၢ်တခါအံၤ မုၣ်နီၤ လၢအမ့ၢ်ဖီလာ်ကၠံဘံလံၣ်အမါန့ၣ် အဝဲတၢၢ်ဝဲဒၣ်သ့ၣ်ပှၢ်လၢအမ့ၢ် International Park ဖဲတၢ်လီၢ်ဖဲ ဖ့းဘူရံန့ၣ် လၢဃ့အီၣ်လီၤဝဲဘၣ်မတၤဒ်လဲၣ်, တၢ်ဂ့ၢ်တၢ်ကျိၤလဲၤကွၢ်လံ လီၤတံၢ်တစဲးဖိဒီပုၢ်ဝဲၢ်နီၤ. ပာ်ဖျါထီၣ်ဝဲဒ်လဲၣ်န့ၣ် အဝဲဒၣ် အကဲဝဲဒၣ် คดีแพ่ง တၢ်လၢ แพ่ง စံးတၢ်န့ၣ် တမ့ၢ်အယါဘၣ် တမ့ၢ်တၢ်စုဆူၣ်ခီၣ်တကးဘၣ်. အမုၣ်နီၤဒီးဟံၣ်ဖိဃီဖိန့ၣ် တၢၢ်ဝဲဒၣ်သ့ၣ်ပှၢ်အခိၣ်တဂၤန့ၣ် ဒီးသ့ၣ်ပှၢ်အပှၤန့ၣ်လၢ ကအီၣ်လီၤဝဲဒၣ် တၢ်လၢ แพ่ง န့ၣ် ဘၣ်ဃးလၢကျိၣ်လၢစ့လၢလဲၤလီၤ. ကအီၣ်လီၤဝဲဒၣ် ဘၣ်ဆၣ်သနာ်က့ စံၣ်ညီၣ်ကွီၢ်အဘျီၣ်ဒိၣ်န့ၣ် ပတုာ်ကွံာ်ဝဲဒၣ်တၢ်ကိးထီၣ်ဝဲဒၣ် ပှၤအုၣ်သး ကတဲမၤဒ်န့ၣ်နီၤ ဒီပုၢ်ဝဲၢ်မ့ၢ်ကွၢ်ယတၢ် ယဆိကမိၣ်သးလၢ မ့ၢ်ကွၢ်ယတၢ်ကစီၣ်တၢ်ပဲာ်ထံနီၤဖး ကနၢ်ပၢၢ်အါထီၣ်ကညီကျိာ် ဒီးလီၤဆီဒၣ်တၢ်ဒီပုၢ်ဝဲၢ်လၢကစၢၢ်ခိၣ်ကလိကျါသ့ၣ်တဖၣ် တၢ်လၢ พยาน န့ၣ် ပှၤကိးဝဲပှၤအုၣ်သး တၢ်အုၣ်သး အဃိန့ၣ် တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ ဖီလာ်ကၠံ အရၣ်ကၠိကရၢ အဟံၣ်ဖိဃီဖိတၢၢ်ဝဲဒၣ် ကၠီၣ်တဲၣ်ကိးဝဲဒၣ် โจทก์ฟ้องกรมอุทยานแห่งชาติสัตว์ป่าและพันธุ์พืช ယနၢ်မ့ၢ်ထံအီၤ ကတဲလၢလီၤတံၢ်လီၤဆဲးလီၤ. မ့မ့ၢ်လၢကိၤလၤဝါန့ၣ် ကိးဝဲဒၣ် International Park န့ၣ် တၢ်လီၢ်ဖဲန့ၣ်ဒီး ယုၢ်ဝဲမံၤဖဲန့ၣ်က့လီၤ. အဃိသတးန့ၣ် ဖီလာ်ကၠံအမါခီန့ၣ် သးတမုာ်ဘၣ်. ဟဲထီၣ်ဝဲဒၣ်ဒီး ပာ်ဖျါထီၣ်ဝဲအသး နီၤ ဒီးပီၢ်ရီသ့ၣ်တဖၣ် ทนาย မ့ၢ်ဂ့ၤ တၢ်ကရၢကရိလၢမၤစၢၤမ့ၢ်ဂ့ၤ ဘၣ်မတၤဒုလဲၣ်လၢ စံၣ်ညီၣ်ကွီၢ်အဘျီၣ်ဒိၣ်တတဲဆိဘၣ် ဒီးပတုာ်ကွံာ်ဆိတၢ်ဂ့ၢ်တခါအံၤ လၢတၢ်ဂ့ၢ်မတၤဒုအဃိလဲၣ်. အဝဲဒၣ်တရၢးဝဲဒၣ်န့ၣ် ကမ့ၢ်လၢ ဘူးထီၣ်လၢတၢ်ကစံၣ်ညီၣ်ဝဲဒၣ် ဖါတံၢ်ဆါဝါတဂၤဃီလၢအမၤလီၤမၢ်ဝဲဘံလံၣ်တဂၤအသးသမူန့ၣ် အဂ့ၢ်အကျိၤန့ၣ် ဘူးထီၣ်လံအဃိသတးန့ၣ် ပှၤအုၣ်သးလၢအရ့ဒိၣ်တဂၤန့ၣ် စံၣ်ညီၣ်ကွီၢ်ဘျီၣ်ဒိၣ်ပတုာ်ကွံာ်ဝဲ တမၢဝဲဒၣ်တၢ်ဃုသ့ၣ်ညါကဲထီၣ်အသးလၢၤဘၣ်န့ၣ်လီၤ. ဒီးမ့မ့ၢ်လၢတၢ်ကစီၣ်မၤတံၤဆိ တဲဝဲဒၣ်န့ၣ် တဲဝဲဒၣ် စံၣ်ညီၣ်ကွီၢ်ဘျီၣ်ဒိၣ်န့ၣ် တဲဝဲဒၣ်လၢအတၢ်တလိၣ်လၢၤဘၣ်မး ဘၣ်လံ. အခီပညီ အတဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစၢလိာ်ဘၣ်, အဲၣ်ဒိးတဲဝဲဒ်န့ၣ်. နီၢ်ကီၢ်ပှၤလၢကဟဲအုၣ်သး တၢ်အုၣ်သးတဂၤအံၤန့ၣ် မ့ၢ်ပှၤလၢအရ့ဒိၣ်, အဝဲအိၣ်ဝဲဒၣ်လၢဟီၣ်ကဝီၤဝဲန့ၣ်ဒီး အိၣ်ဒီးတၢ်ပတဲယလဲၣ် တၢ်ဘၣ်ထွဲလိာ်သး အိၣ်ဝဲဒၣ်ဖဲန့ၣ်, ပကိးလၢ ကၠဲဖဲၣ်ဒံၣ် တၢ်လီၢ်တၢ်ကျဲ. အဃိန့ၣ် ယတဖးလၢအဂ့ၢ်ကျိၤဘၣ်, ယဖးဝံၤဘျီ ယက report က့ၤ ကၠီၣ်တဲၣ်ကိးဝဲ စရူး လၢနၢ်ပၢၢ်သ့, ထဲကီၢ်ဒီးအဝဲကထီတလၢ, အဃိန့ၣ် အီၣ်လီၤဝဲဒၣ်န့ၣ် အဝဲဘၣ်ဃးလၢ ဖံနၢ်ဖါ ဖုကစးဖါန့ၣ် အဝဲဒၣ်တၢၢ်ဝဲဒၣ် ဒီးဃ့အီၣ်လီၤဝဲဒၣ်သ့ၣ်ပှၢ်န့ၣ် 26 ကကွဲၢ် 26 ล้านบาท လၢကၠီၣ်တဲၣ်အစ့, လၢယိၤအစ့, အဝဲဒၣ်န့ၣ် အိၣ်ဒီးတၢ်အုၣ်သးဃံးဃီၣ်ဒီးလၢ ပတဲမးလၢကပာ်ဖျါထီၣ်ဝဲနီၢ်ကီၢ်ကၠၢ် ပှၤအုၣ်သးတဂၤအံၤန့ၣ် ပှၤထံၣ်ထွဲတၢ်အခံ, ကဘၣ်မ့ၢ်ပှၤဒီပုၢ်ဝဲၢ်လၢကီၢ်ပယီၤတပၤသ့ၣ်ညါဘၣ်. ယဆိကမိၣ်သးလၢတၢ်လၢဖ့ၣ်ဘိရံန့ၣ် အကဲကီၢ်ဆၢမ့ၢ်ဧါ ဒီပုၢ်ဝဲၢ်နီၤ, ဒီး อุทยานแห่งชาติ တၢ်လီၢ်ဖဲန့ၣ် international အတၢ်လီၢ်ဖဲန့ၣ်န့ၣ် ပကိးလၢကဲင်ကၠါန့ၣ် အဘူးလီၢ်ဝဲအသးဒီးကီၢ်ဆၢပှၤလၢအထံၣ်ထွဲတၢ်လီၤတံၢ်လီၤဆဲးန့ၣ် ကိးဝဲဒၣ်လၢပှၤကီၢ်ချၢ ယဆိကမိၣ်သး ကမ့ၢ်ဒီပုၢ်ဝဲၢ်လၢ အအိၣ်လၢကီၢ်ပယီၤတကပၤ. အဃိန့ၣ် တၢ်ဂ့ၢ်ဝဲန့ၣ် ပှၤအိၣ်ဒီးတၢ်ဘၣ်ယိၣ်ဘၣ်ဘှီအဃိသတးန့ၣ် ပှၤပာ်ပတုာ်ဝဲတတူၢ်လိာ်လၢၤဘၣ် ပှၤအုၣ်သးတဂၤအံၤ. အဃိန့ၣ် ဘံလံၣ်အမါဟဲပာ်ဖျါထီၣ်ဝဲဒၣ်န့ၣ်လီၤ. ခိးတုၤလၢတၢ်စံၣ်ညီၣ် မ့ၢ် စံၣ်ညီၣ်ကွီၢ်မ့ၢ်စံၣ်ညီၣ်ဝဲဒီး ဆိကမိၣ်သးလၢအမါ အဟံၣ်ဖိဃီဖိဒီးကဒိးန့ၢ်ဘၣ်ဝဲတစဲးတမှဲး, အတအါထဲသိးတုၤလၢ အဝဲဒၣ်တၢၢ်ဝဲဒီးဃ့ဝဲဒၣ် 26 ကကွဲၢ်လၢစ့ယိၤဘး, အဝဲန့ၣ်မၤဝဲသ့ကိးမံၤလီၤ. ကန့ၢ်ထူဝဲခံကကွဲၢ်သၢကကွဲၢ် အါကတၢၢ်ဖဲယဲၢ်ကကွဲၢ်တမီၢ်န့ၣ်ဧါ ပတဲတဘၣ်ဘၣ်နီၤ. အတၢ်ပာ်ဖျါဖဲန့ၣ် ပာ်ဖျါထီၣ်ဝဲဒၣ် မူခိၣ်စူၤတကဲးဝံသးစူၤနီၤ ပှၤကကဲ ပှၤအုၣ်သးခဲလၢာ်န့ၣ် လၢတၢ်ထီၣ်တၢ်မူးတၢ်ရၢ်လၢစံၣ်ညီၣ်ကွီၢ်ဒိၣ်မဲာ်ညါန့ၣ် ဘၣ်ဃးလၢ ဘံလံၣ်အမါန့ၣ် တၢ်အိၣ်ဝဲခွံဂၤခဲလၢာ်, မ့မ့ၢ်လၢ သ့ၣ်ပှၢ်တကပၤန့ၣ် အိၣ်ဝဲဒၣ်ဃုဂၤခဲလၢာ်န့ၣ် 15 ဂၤ, ပှၤလၢအရ့ဒိၣ်ကတၢၢ်တဂၤ ပကပာ်ဖျါထီၣ်က့ၤဝဲလၢတၢ်လီၢ်ခံကတၢၢ်န့ၣ် ဘၣ်ဆၣ် ဘၣ်ဒီးကစံၣ်ဝဲဃးဃ့, ကစံၣ်ဝဲတၢ်ဂ့ၢ် ကလဲၤဆီၣ်သနံးဝဲတၢ်ဂ့ၢ်ဒ်သိးလၢ ပှၤတဂၤအံၤတၢ်ခွဲးတၢ်ယာ်လၢ ထံၣ်ထွဲတၢ်တဂၤအံၤ သုတဟဲပာ်ဖျါထီၣ်အသးတဂ့ၤန့ၣ် ဖီဧါန့ၣ် တဲဘၣ်ဘၣ်နီၤ. ပကတဲမးဒ်နုၤ ပတဲမ့ၢ်ကမၣ်ဒီး တၢ်လၢကီၢ်ကၠီၣ်တဲၣ် ပှၤတၢၢ်လီၤနၤသ့ဒိၣ်မး, နတဲတၢ်မ့ၢ်ကမၣ်စဲး ပှၤတၢၢ်နၤ ပှၤအီၣ်လီၤနၤ, မၤဟးဂီၤပှၤသူးသ့ၣ်မံၤလၤသၣ်ကပီၤန့ၣ် မၤတဂ့ၤ, အီၣ်လီၤနၤပှ့ၤဒိၣ်ဒိၣ်မး ဒီပုၢ်ဝဲၢ်သ့ၣ်. အဝဲမ့ၢ်ဝဲဒၣ်တၢ်မူးတၢ်ရၢ်လၢ 11 နံၣ်ပူၤကွံာ် ဒီးတဒိးန့ၢ်ဝဲဒၣ်တၢ်ထဲသိးတုၤသိးဘၣ်. သ့ၣ်ပှၢ်အပှၤ သ့ၣ်ပှၢ်ခိၣ်တဂၤလၢအဖီၣ်ဝဲဒၣ် ဖီလာ်စံၤန့ၣ် ဒီးက့ၤကိးဝဲန့ၣ် 11 နံၣ် တထံၣ်လၢၤဘၣ်. လၢတၢ်ကစီၣ်ဝဲတခါတဲဝဲဒၣ် ဘၣ်ဃးလၢ တၢ်မၤကွၢ်န့ၣ် အဃံန့ၣ် မၤကွၢ်ဝဲဒၣ် ဒီးဘံလံၣ်အမိၢ်န့ၣ် ဘံလံၣ်အဃံလီၤ. ဘၣ်ဆၣ်သနာ်က့ခဲအံၤန့ၣ် သ့ၣ်ပှၢ်တဲဝဲဒၣ်လၢ ဘံလံၣ်န့ၣ် အသးသမူအိၣ်ဒံးတသံဘၣ်. ဘံလံၣ်အမါဟီကနၣ်ဝဲတဘၣ်လၢၤက့ဘၣ်တၢ်အံၤ, မ့ၢ်အိၣ်ဒီးဆှၢန့ၢ်က့ၤပှၤသုး သီၣ်ဂ့ၤယၤဂ့ၤ နးဂ့ၤကျံၤဂ့ၤ, မ့ၢ်ပှၤလၢအရ့ဒိၣ်ဒီး ဖဲန့ၣ်အခါအဝဲမ့ၢ်ကဲဝဲဒၣ် อบต. တဂၤ, ဖဲန့ၣ်အဆၢကတီၢ်ဖဲ ပှၤဖီၣ်ဒီးမၤလီၤမၢ်အခါန့ၣ် မူခိၣ်စူၤဒီပုၢ်ဝဲၢ်, မူခိၣ်စူၤသီၣ်ဒိၣ်မး ယကမၤကတီၢ်ညီဖဲလီၤ. နီၢ်ကီၢ်ယဘၣ်သးတဲဒံးတခါခံခါဒံး, အဝဲတၢ်ပဲာ်ထံနီၤဖး သနာ်က့ဃီ တနၢ်ဟူဘၣ်နီၤ ဝံသးစူၤလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီပူၤဒုၣ်ပူၤဒါ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ.